ဂီၤနံၤဟါနၤလၢပှၤဖိခဲလၢာ်, ဒုးသ့ၣ်ညါသုတၢ်ကစီၣ်တခါ ကဲထီၣ်သးလၢအပူၤကွံာ်တသီခံသီလံ, 15, 16 သီန့ၣ်မ့ၢ်နီၤ, လၢသုးက့ 6 ကၠၤအ့စံယံတကပၤန့ၣ် အဝဲသုးရ့ၣ် 17 အသုးကျိၤကိးဒၣ်လၢ နဂါနံစ့ကၠ နဂါနံစ့ကၠ ပယိၤဂီၤမး, ပယိၤဂီၤသုးကျိၤမ့ၢ်နီၤ, အဝဲထံၣ်ဘၣ်သဂၢၢ်ခးလိာ်သးဒီး သုးမီၤစိရိၤ အသုးကျိၤမး, သုးမီၤစိရိၤသုးကျိၤအိၣ်မ့ၢ်ဒၣ် အဝဲ 358 သုးကျိၤ ဒီးတၢ်ဒုးကဲထီၣ်ဖဲန့ၣ်ဒီး သုးမီၤစိရိၤသ့ၣ်တဖၣ်န့ၣ် သံဝဲဒၣ်ဃုဂၤ, ဒီးသံဝဲဒၣ်ဃုဂၤ, ဒီးမ့မ့ၢ်အဂၤသ့ၣ်တဖၣ်န့ၣ် ခီဖျိလၢ အဝဲ နဂါနံအသုးကျိၤဃီန့ၣ် နဂါနံစ့ကၠဃီန့ၣ် အဂံၢ်ဘါဆူၣ်ဒီးအဝဲသ့ၣ်တဖၣ်န့ၣ် အဝဲ တူၢ်ရှုဂဲၤသးဒီး ဟ့ၣ်လီၤကွံာ်အသးခဲလၢာ်န့ၣ် 16 ဂၤ အခီပညီ သုးက့ 6 သုးရ့ၣ် 17 နဂါနံသုးကျိၤန့ၣ် တၢ်ဒုးကဲထီၣ်ဒီးခးသံပယီၤ, ပယီၤသံဝဲဒၣ်, သုးမီၤစိရိၤသံဝဲဒၣ်ဃုဂၤ, ဒီးဖီၣ်သမူန့ၢ်ဝဲဒၣ် 16 ဂၤန့ၣ်လီၤ. အဃိသတးဒီး စုကဝဲၤသ့ၣ်တဖၣ်မၤန့ၢ် ဒီဒူၣ်ဒီထၢဒီး ခီဖျိလၢအသံသ့ၣ်တဖၣ်မ့ၢ်ဂ့ၤ, ဒီး အဝဲ ဖီၣ်န့ၢ်ဝဲသ့ၣ်တဖၣ်မ့ၢ်ဂ့ၤ န့ၢ်ဝဲဒီးစုကဝဲၤခဲလၢာ်ခဲဆ့န့ၣ်လီၤ. စုကဝဲၤန့ၢ်ဝဲဒီဒူၣ် မ့ၢ်ယၤတကိးခဲကိးခိၣ် 20, 20 ဘျဲၣ်ညါန့ၣ်မး, ဒီးန့ၢ်ဒီးစဲးတနီၤတၢ်မနုၤ အဝဲ ကျိသၣ်တနီၤ ကျိဒၢတနီၤယါန့ၣ်မးနီၤ, ဒီးတထၢန့ၣ်လီၤ.